ကဲ ဂီၤနံၤဟါလၢအဂ့ၤနီၤ ဒီပုၢ်ဝဲၢ်မိၢ်ပၢ်ကိးဒံးနီၢ်ဂၤဒဲးနီၤ အိၣ်မုာ်ဆိးပၢၤနီၤ စဝးဒံဖံနီၢ်မ့ၢ်ဖီသူကိးနီၤ ခဲအံၤနီၤ မ့ၢ်တုၤဃီၤဝဲဒၣ်လၢ အကဲဝဲဒၣ် အါနံၤအါသီဘၣ်န့ၣ် ပကထံၣ်ဒီးဝဲဒၣ်ပကၠီစိလ့ၣ်အူဟဲထိလီၤဒံးနီၤ ဒီးပကၠီစိလ့ၣ်အူကဘၣ်ထိဒီးပှၤတဂၤဒီး အကဲဝဲဒၣ်လၢကီၤလၤမးနီၤ အကဲဝဲလၢကီၤလၤအဃိစ့ၢ်န့ၣ် တဂၤဃီလၢအထိဒီးစံးဘျဲၣ်နီၤ အကဲဝဲဒၣ်အဆၣ်နၢ်စံးဘျဲၣ်န့ၣ်မးနီၤ အဃိစ့ၢ်န့ၣ် ပကွၢ်လၢပကၠီစိလ့ၣ်အူကဟဲထိနီၤ ဒီးပကၠီစိလ့ၣ်အူန့ၣ် ထိဝဲဒၣ်အဘျီဒီးတဘျုးဘျီလံမးနီၤ ဝးလၢဖံနံၤပူၤန့ၣ်နီၤ ဘၣ်ဆၣ်သနာ်က့ ပကၠီစိလ့ၣ်အူန့ၣ် ဆိဝဲဒၣ်ခံဘျီလံနီၤ ဆိဝဲဒၣ်ခံဘျီလံ အဃိစ့ၢ်န့ၣ် ပကွၢ်ဒီးအထိဒီးကီၤလၤတဂၤအံၤနီၤ ကဆိဒံးဧါ အနၢၤဧါတနၢၤဧါဒီးပသ့ၣ်ညါဘၣ်နီၤ ဘၣ်ဆၣ်သနာ်က့လၢအဆိခံဘျီန့ၣ် ပကွၢ်ပကၠီစိလ့ၣ်အူန့ၣ် အတမ့ၢ်လၢအဆိလၢတၢ်နီတမံၤဘၣ်နီၤ အဆိလၢပတဲလၢအမးကီးလၢခါန့ၣ်နီၤ အဃိစ့ၢ်န့ၣ်နီၤ အဝဲဆိဝဲဒၣ်တဘျီန့ၣ် ဆိလၢနၢ်ဘံၤနီၤ ဒီးခံဘျီဘျီန့ၣ် အသိလၢအစံးကစၢ် အဃိစ့ၢ်န့ၣ်ဒီး ပကထံၣ်ဘၣ်လၢအထိဒီးကီၤလၤတဘျီညါနီၤ ဒ်လဲၣ်ဒ်လဲၣ်ဂ့ၤန့ၣ် နၢၤမ့ၢ်ကဆိမ့ၢ်န့ၣ် ပကလဲၤနုာ်ဒီးဟ့ၣ်ဂံၢ်ဟ့ၣ်ဘါ ဒီးပကလဲၤနုာ်ဒီး ပဆံးစကိးနီၤ ဒ်ပမ့ၢ်ဝဲဒၣ်ပှၤကညီဖိနီၤ ကဲ ပဟ့ၣ်ဂံၢ်ဘါပဆၢမုၢ်လၢ်လၢပကၠီစိလ့ၣ်အူန့ၣ် ကနၢၤဝဲနီၤ အဃိစ့ၢ်န့ၣ်ဒီး ဒီပုၢ်ဝဲၢ်နီၤ ပခိးကွၢ်ဘၣ်လၢအမ့ၢ်ဝဲဒၣ်ဝးစးနီၤ မုၢ် 6 နံၤ အဃိသတးန့ၣ်နီၤ ပကကွၢ်ဘၣ်စ့ၢ်ကီးနီၤ ကဲ ဟါလၢအဂ့ၤနီၤ တၢ်ဘျုးအိၣ်ဆူၣ်အိၣ်ချ့.